ဟါလၢအဂ့ၤတဘျီကဒီး ဂီၤမီၢ်တကိးဒီပုၢ်ဝဲၢ်ပညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ ယအဲၣ်ဒိးဟဲပဲာ်ထံနီၤဖးတၢ်ကစီၣ်တခါအံၤ နီၢ်ကဲခံခါ ဘၣ်ဆၣ်သနာ်က့ ယကမၤလၢဖုၣ်လီၤ. မ့တမ့ၢ်ဘၣ်ယံာ် ဘၣ်ဃးလၢယိၤဒိၣ်ကီၢ်စဲၣ်တၢ်ကစီၣ် လၢ Task Border News ပာ်လီၤဝဲဒၣ် ထံဆၢကီၢ်ဆၢတၢ်ကစီၣ် ပာ်လီၤဝဲဒၣ်နီၤ တဲဝဲဒၣ်ပှၤအမံၤလၢကၠၢ်ယီၣ်စၢၤ နသ့ၣ်ညါလီၤ. အဝဲဒၣ်န့ၣ်မ့ၢ်ဝဲဒၣ်စီၤပၤ ယိၤဒိၣ်စီၤပၤအဖိအစၢၤသွဲၣ်အလံၤမး, ယိၤဒိၣ်စီၤပၤအလံၤအစၢၤသွဲၣ်န့ၣ်လီၤ. အဝဲဒၣ်လဲၤလီၤအိၣ်သကိးဝဲဒၣ် လၢတၢ်ထီဒါဝဲဒၣ် မီၤစိရိၤ ဝံၤဘျီန့ၣ် ပယီၤအသုးမုၢ်ဒိၣ်ဃီဒီး ဟဲယူၤဝဲဒၣ်ကဘီယူၤ တဲဝဲဒၣ်လၢဟဲကွၢ်ထံကွၢ်ဆးတၢ် ဒီးဝဲဒၣ် ပကတဲဒ်လဲၣ် MTX 1A နီၢ်ခီခီတမ့ၢ်ဘၣ် အဲၣ်ဒိးဟဲမၤပျံၤဝဲဒၣ် ပှၤဒူပှၤသဝီဖိ ကၠၢ်ယီၣ်စၢၤခီဒီး ထီဒါဝဲဒၣ် ပယီၤ အမီၤစိရိၤဒ်သိးလၢ ပကညီတကပၤယ့ၢ်လီၤ ဒ်သိး KNU ယ့ၢ်လီၤနီၤ တလီၤဆီဘၣ်. ဒီးတၢ်ဂ့ၢ်တၢ်ကျိၤဝဲန့ၣ် အိၣ်ဒီးဝဲဒၣ်ဒီးတၢ်ပဲာ်ထံနီၤဖးနီၤ ယတတဲခဲလၢာ်ခဲဆ့ဘၣ်. အကွဲးဝဲဒၣ်ဒီးကွဲးဝဲဒၣ်တပူၤညါ နီၤ တၢ်ဂ့ၢ်တၢ်ကျိၤကဲထီၣ်ဝဲသးလၢ 26 သီ လၢပူၤကွံာ်လံ လၢတလါညါ ဒီး 27 သီ စ့ၢ်ကီး ဒီး 28 သီစ့ၢ်ကီး 29 သီလၢတနံၤညါစ့ၢ်ကီး တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲသးတဘျုးတီၤ လၢကၠၢ်ယီၣ်စၢၤန့ၣ် တထံၣ်ဃုာ်ဝဲဒၣ် ဒီးပယီၤအတၢ်ဖံးတၢ်မၤဘၣ် တဲဝဲဒၣ်ဒ်န့ၣ်နီၤ. ဒီးဖဲမ့ၢ်အီၤလဲၣ် ဟံးန့ၢ်လီၢ်လၤ ကဲထီၣ်ဝဲဒၣ်ကီၢ်ခိၣ်ဝံၤန့ၣ် တဲဝဲဒၣ်နီၤ အဝဲဟ့ၣ်လီၤဝဲဒၣ်တၢ်ကလုၢ် လၢကသူၣ်ထီၣ်ဝဲဒၣ်တၢ်မုာ်တၢ်ခုၣ် အသီ 100 လီၤနံၤယဲနီၤ สร้างสันติภาพในพม่าใน 100 วัน နကနၣ်ပၠးဝဲနီၤ ဟ့ၣ်လီၤဝဲလၢ တၢ်ကလုၢ်လၢကသူၣ်ထီၣ်ဝဲဒၣ် တၢ်မုာ်တၢ်ခုၣ်အသီ 100 ဘၣ်ဆၣ်သနာ်က့ ယိၤဒိၣ်အတၢ်ကစီၣ်စံးဝဲဒၣ်ဒ်အံၤ ဒီပုၢ်ဝဲၢ်နီၤ တၢ်မၤအဝဲအံၤန့ၣ် မ့ၢ်ဝဲဒၣ်တၢ်သူၣ်ထီၣ်ဝဲဒၣ်တၢ်တမုာ်တခုၣ်ဘၣ် တၢ် ပကတဲဒ်လဲၣ် တၢ်လီၤဆံးလီၤကီသ့ၣ်တဖၣ် လၢပယီၤမၤဝဲဒၣ် ဒီးယုၢ်မံၤပိာ်သၣ်ဝဲဒၣ်လၢတၢ်မုာ်တၢ်ခုၣ်ဘၣ်ဆၣ်သနာ်က့န့ၣ် မ့ၢ်ဝဲဒၣ်တၢ်သူၣ်တအိၣ်သးတအိၣ်ဘၣ် တၢ်ကူၣ်လၢအအၢအသီသ့ၣ်တဖၣ်န့ၣ်လီၤ. ခါယၤတၢ်ကစီၣ်စံးဝဲဒၣ်ဒ်န့ၣ် မ့မ့ၢ်ဒ်န့ၣ် ပကလဲၤကွၢ်ကဒီးလၢ ပကတဲဒ်လဲၣ်အဂၤတခါ ကဲ ပကလဲၤကွၢ်ဒီးတၢ်ကစီၣ်လၢ Capital TK ကွဲးလီၤဝဲဒၣ် တဂၤဒီးတဂၤတဲဝဲဒၣ် မ့ၢ်တစီၤလီၤသး တခီဘၣ်ဒုး တၢ်သံတၢ်ပှၢ်ကအိၣ်ထီၣ်ဒုးလီၤ. ဘၣ်ဆၣ်မ့မ့ၢ်ဒၣ်လၢအကွဲးဝဲဒၣ်န့ၣ်တဘၣ်ဘၣ်မး ပှၤ အဝဲကညီဝီသရဲတဘၣ်ဘၣ် တမ့ၢ်လၢပၢ်ဆံးကညီဖိမ့ၢ်ဘၣ်နီၤ. အဝဲဒၣ်ကွဲးလီၤဝဲခံသီပူၤကွံာ်လံ တဲဝဲတဂၤဒီးတဂၤ နီၢ်ကီၢ်မ့ၢ်တဆီၣ်လီၤသးဘၣ် ကဘၣ်ကွဲးဝဲဒ်န့ၣ်နီၤ စးအီၣ် စးအီၣ်ဟးသံဆီၣ် ကညီဖိဒီးကွဲး ကညီတဘၣ်လၢၤဘျီ ကိးသးလၢကညီဖိသ့ကၢ်နၤ သနာ်က့ခီဒီး ဘၣ်ဘျီနဆီၣ်န့ၣ် နဆိကမိၣ်လၢအဘၣ်အီၤ တုၤလၢန post လီၤဘျီန့ၣ် အဝဲလဲၤကမၣ်က့ၤသးအိၣ်စ့ၢ်ကီး အဝဲဒၣ်န့ၣ် အဝဲ လံာ်မဲာ်ဖျၢၣ်လၢ phone အမဲာ်သၣ်န့ၣ် အမၤသးဒ်န့ၣ်စ့ၢ်ကီးန့ၣ် KTLA ကွဲးလီၤဝဲဒၣ်နီၤ တစိာ်လီၤသး တၢ်ခါ ယနၢ်ပၢၢ်လၢတကဘျံး တစိာ်လီၤသးနီတဂၤဘၣ် တဲဝဲဒၣ် အခီပညီ အဲၣ်ဒိးတဲဝဲဒၣ်လၢတနီၢ်ဆူၣ်ဘၣ် နီၢ်ဆူၣ် အခီပညီ ไม่ถอย แต่ละคนไม่ถอย แต่ละฝ่ายไม่ถอย လဲၤသးဒ်န့ၣ် လီၤသးဘၣ်ဒိစ့ၢ်ကီး မ့ၢ်ကီတၢ်ကစီၣ် မ့ၢ်ကီယတဲတခါန့ၣ် လၢပယီၤအတၢ်ဖံးတၢ်မၤ အံၤတခါလၢပထံပကီၢ်ပူၤ ပကညီစၢၤသွဲၣ်သီသ့ၣ်တဖၣ် အိၣ်ဒီးတၢ်ဂံၢ်ဆူၣ်ဘါဆူၣ် အိၣ်ဒီးတၢ်ဒူတၢ်ဃိၤပသ့ၣ်ညါ ခးသံလီၤက့ၤသးဒီး ကမျၢၢ်တမၤဃုာ်နၤလၢၤဘၣ် ဒီပုၢ်ဝဲၢ်သ့ၣ်. နဘီၣ်က့ၤကျိခိၣ်လၢနကလုာ်အအိၣ်ဒီး ကမျၢၢ်ဒီး သ့ၣ်ညါဝဲဒၣ်ဃီ, တမ့ၢ်ပှၤအီၣ်ဖ့ဘၣ် ပှၤအီၣ်မ့ၤ, ပှၤအီၣ်မ့ၤလီၤ ပှၤတအီၣ်ဖ့ဘၣ်. ခါဆူညါယဆိကမိၣ်သး မၤနာ်က့ကလဲၤကလီၤ, မ့ၢ်အ့ၣ်လိာ်ကျးလိာ်သး တၢ်ဃူတၢ်ဖိးမ့ၢ်တအိၣ်ဘၣ်ဒ်အံၤဒီး ပှၤကမျၢၢ်ဖိသ့ၣ်ညါဝဲလံ, ပှၤကမျၢၢ်ဖိမၤစၢၤသု, မၤစၢၤပသိၣ်ဒူဒီဒူၣ်ဒီထၢ အဃိန့ၣ် တၢ်မ့ၢ်မၤသးဒ်အံၤန့ၣ် ကမျၢၢ်နာ်က့ အတအီၣ်ဖ့ဘၣ် အီၣ်မ့ၤ, ယကတဲမၤပှဲၤန့ၣ်လီၤ. ကညီတၢ်ဃူတၢ်ဖိး ပဘၣ်သးထံၣ်က့ၤ, ဃူဖိးလိာ်သးတသ့ဘၣ် မဲာ်ညါခးသံလိာ်သး ကန့ၣ်ဘျီ မၤယါလီၤ. ပှၤသဝီဖိတအဲၣ်ဒိးထံၣ်ဘၣ်တၢ်ကန့ၣ်, တၢ်ဒုးတၢ်ယၤထီၣ် သဝီဖိဘၣ်လဲၤဖီမ့ၤ, ဘၣ်လဲၤဆှၢမ့ၤ လၢတၢ်မဲာ်ညါ, မ့ၢ်ဧါဒီပုၢ်ဝဲၢ်, ဘၣ်လဲၤဖီမ့ၤ ဘၣ်လဲၤဆှၢမ့ၤလၢတၢ်မဲာ်ညါ, ဘၣ်ဆှၢအဟံၣ်ဖိဃီဖိလဲၤကဲသုး လဲၤကဲသိၣ်ဒူ လၢကပၢၢ်ဆၢမီၤစိရိၤမ့ၢ်ဧါ. ပမ့ၢ်အ့ၣ်လိာ်ကျးလိာ်သးဒ်အံၤ, ဒီးပမၤသံမၤဝီက့ၤပပှၤကလုာ်ဒၣ်ဝဲ, အဝဲဒၣ်န့ၣ် နထံဖိကီၢ်ဖိနဒူသဝီအတၢ်နာ်န့ၢ်နၤတအိၣ်လၢၤဘၣ်, အိၣ်လၢၤဘၣ်. ဘၣ်မတၤဒ်လဲၣ် နသူၣ်ထီၣ်တၢ်ဃူတၢ်ဖိးတသ့, အလိၣ်မတဂၤလီၤ. သံကွၢ်လီၤက့ၤတၢ်တခါန့ၣ် အလိၣ်မတဂၤလီၤတၢ်တခါအံၤ, တတဲအါလၢၤဘၣ် မ့ၢ်တဲကဲထီၣ်ပျဲၢ်ကနၤမုာ်ဘၣ်. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ယွၤဆိၣ်ဂ့ၤဒီပုၢ်ဝဲၢ် ဃူဃူဆူတၢ်မၤနၢၤဖီတၢၣ်, ပှဲၤဒီးတၢ်ယူးယီၣ်ပာ်ကဲ.